တၢ်ဘျုးဒိၣ်မးလီၤ. ပစံးဘျုးကစၢ်ယွၤလၢကစၢ်ယွၤဟ့ၣ်ကဒီးပှၤတၢ်ဆၢကတီၢ် တၢ်ခွဲးတၢ်ယာ်လၢဟါဒီးဆၢကတီၢ်နၣ်ရံၣ်အံၤစ့ၢ်ကီး ပထံၣ်လိာ်ဘၣ်ကဒီးက့ၤပသးအသီတဘျီအဃိဒီး ပစံးဘျုးကစၢ်ယွၤလၢပသးဒီဖျၢၣ်န့ၣ် ဒီးတနံၤဘၣ်တနံၤ တသီဘၣ်တသီ ပဘၣ်လဲၤခီဖျိတၢ် ဒီးပဘၣ်ကွၢ်ဆၢၣ်မဲာ်တၢ် ဂၤမံၤဂၤမျိုး လၢပတၢ်လဲၤခီဖျိအပူၤန့ၣ်လီၤ. ဒီးဆၢကတီၢ်ခဲအံၤ တၢ်လၢအကတိၤတၢ်ဒီးပှၤအါဒၣ်တက့ၢ်န့ၣ် ပဝဲသ့ၣ်တဖၣ် ပထံၣ်ဘၣ် ပဒီပုၢ်ဒီဝဲၢ် ပမိၢ်ပပၢ် ပတံၤပသကိး ပှၤလၢပအဲၣ်အီၤ ဒီးပှၤလၢပသ့ၣ်ညါအီၤမ့ၢ်ဂ့ၤ, ပှၤလၢပတသ့ၣ်ညါအီၤသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်က့ၤသဒၣ်ပှၤ ဒီးတနံၤတနံၤန့ၣ် ယဲယနီၢ်ကစၢ်ဒၣ်ယဲ ယမ့ၢ်ကွၢ်လီၤ phone တဘျီဃီန့ၣ် ယဘၣ်ကွဲလီၤ RIP, ယဘၣ်ကွဲတၢ်ကွဲးတခါန့ၣ် ကိးနံၤလီၤ. တၢ်တနီၤနီၤန့ၣ် ပသ့ၣ်ညါန့ၣ် တနီၤနီၤန့ၣ် မ့ၢ်ပသရၣ်သမါလၢအသိၣ်လိဘၣ်ပှၤ. အဃိဒီးယဆိကမိၣ် ယဲစ့ၢ်ကီးမ့ၢ် ပှၤကကွဲးန့ၢ်ယၤလံာ်မဲာ်ဖျၢၣ်တခါအံၤလၢ မုၢ်မတၤနံၤလဲၣ်, လၢပှဲၤသီတသီလဲၣ်. ဆၢကတီၢ်ခဲအံၤဒုန့ၣ် ယကွဲးဘၣ်န့ၢ်ပှၤ, နာ်သက့ဒီး ယဲယနီၢ်ကစၢ်တခီန့ၣ် ပှၤကကွဲးန့ၢ်ယၤလၢ ပှဲၤသီနံၤလဲၣ် ယတသ့ၣ်ညါလီၤအသးဘၣ်. နာ်သက့ဒီးလၢဟါအံၤန့ၣ် ယတၢ်ဟဲဂဲၤဆၢထၢၣ်ဖဲအံၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဘၣ်ယပှၤသးစၢ်သ့ၣ်တဖၣ်, ပှၤသးစၢ်လၢဆၢကတီၢ်ခဲအံၤလၢကဘါသကိးတၢ်ဒီးပှၤကအိၣ်ဝဲ, ဒီးပှၤသးစၢ်လၢမ့ၢ်တချုးဒံးဒၣ်က့ၤ ခဲကၢၢ်လၢမ့ၢ်အိးထီၣ်ဘၣ်ဝဲဒီးမ့ၢ်နၢ်ဟူဘၣ်ဝဲစ့ၢ်ကီးကအိၣ်ဝဲ, မ့ၢ်ဒၣ်ယတၢ်ဟ့ၣ်ဂံၢ်ဘါဆူ ပှၤသးစၢ်အအိၣ်လိၤလိၤစ့ၢ်ကီးန့ၣ်လီၤ. ဒီးဒ်သိးလၢဖဲမုၢ်ကၢၢ် လံာ်စီဆှံတဆၢ, လံာ်စီဆှံဖိတဆၢလီၤ, လၢလံာ်ကလီးစဲ အဆၢဒိၣ် 3 အဆၢဖိ 8, မ့မ့ၢ်ခဲကနံၣ်အံၤ ညိကွံာ်တၢ်အံၤတဖၣ်ခဲလၢာ်, တၢ်သူၣ်ဒိၣ်သးဒိၣ်, တၢ်သူၣ်ထီၣ်သးထီၣ်, တၢ်ဆၢအၢ, တၢ်ဒုၣ်ဒွဲၣ်, တၢ်ကတိၤမဲာ်ဆှးလၢအဟဲထီၣ်လၢသုထးခိၣ်န့ၣ်တက့ၢ်. ဒီးတချုးလၢ ပလဲၤလၢတၢ်ဟ့ၣ်ဂံၢ်ဘါခီဖျိကစၢ်ယွၤအကလုၢ်ကထါဒ်သိးအံၤဘၣ်န့ၣ်ဒီး ယနီၢ်ကစၢ်ဒၣ်ယဲ ယၤတဂၤ ယတၢ်ဆိကမိၣ်ဒၣ်ဝဲဒီး ယတၢ်ထံၣ်လီၤက့ၤယသးဒၣ်ယဲမ့ၢ်နီၤ. ဆၢကတီၢ်ခဲအံၤန့ၣ် ပအိၣ်မူဘၣ်န့ၣ် အမျဲၢ်လီၤ. ပှၤအါဂၤဘၣ်လဲၤခီဖျိတၢ်, ပှၤအါဂၤဘၣ်ကွၢ်ဆၢၣ်မဲာ်တၢ်, နာ်သက့ဒီးပဝဲလၢ ပအိၣ်မူဘၣ်ကိးဂၤဒဲးန့ၣ် လၢပဂီၢ်န့ၣ် အမျဲၢ်လီၤ. လီၤဆီဒၣ်တၢ်ပဝဲပှၤသးစၢ်သ့ၣ်တဖၣ် အမျဲၢ်လီၤ. ပအိၣ်တဂၤလီၤ. ပတၢ်အဲၣ်တီတအိၣ်ဘၣ် မျဲၢ်လီၤ. အ့ၣ်ဆ့လီၤ ပီပီပပၢ်လီၤ. ကဲ, ပအိၣ်ဒီးပတၢ်အဲၣ်တီ အမျဲၢ်အီၤလီၤ. ဒီးကဲ ပအိၣ်ဒီးပတၢ်အဲၣ်တီလံ, ပတိာ်ပာ်လၢ ပကသူၣ်ထီၣ်ခရံာ်ဖိဟံၣ်ဖိဃီဖိလီၤ အမျဲၢ်လီၤ. ဘၣ်အဃိပဘၣ်တဲလၢအမျဲၢ်လဲၣ်န့ၣ် အခဲအံၤနမ့ၢ်ဖျီနသး COVID ဆၢကတီၢ် မတၤမးဟဲတဘူၣ်ဘၣ်, နဖျီနသးခံဂၤလၢသရၣ်တဂၤဒီးဝံၤလီၤ. တိၢ်တလၢာ်ဒ်သိးလၢညါလၢၤဘၣ်. ပမ့ၢ်ဆိကမိၣ်လၢပဝဲပှၤကညီပတၢ်ဆိကမိၣ် ဒီးပမ့ၢ်တဲနံၤတၢ် အမျဲၢ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပမူကိးဂၤန့ၣ် အမျဲၢ်လီၤ. ဒီးပမ့ၢ်သံတခီန့ၣ် အယ့လီၤ. အယ့စ့ၢ် ပဝဲအီၤန့ၣ် ပမ့ၢ်ပှၤလၢဟဲလီၤစၢၤလၢပှၤတၢ်ဒဲးဘးဖိအဃိဒီး ပတၢ်ဒဲးဘးအဘူးအလဲန့ၣ် မ့ၢ်ဒၣ်တၢ်သံအဃိန့ၣ်ဒီး ပကဘၣ်က့ၤလီၤ. အဃိသတးန့ၣ်ဒီး ပမ့ၢ်သံတခီန့ၣ် အယ့လီၤ. အဃိသတးန့ၣ်ဒီး ဒ်ပှၤကွဲးတၢ်စီၤပီလူး အဝဲဒ်န့ၣ် ကွဲးဝဲဒၣ် ဒီးပာ်ဖျါဝဲဒၣ် ယဂီၢ်ယမူမ့ၢ်ခရံာ်, ယသံန့ၣ်မ့ၢ်တၢ်ဘျုး လၢယဲယဂီၢ်တခီန့ၣ် ယပာ်လီၤယသး, ယမူန့ၣ်မ့ၢ်အမျဲၢ်, ယသံန့ၣ်မ့ၢ်အယ့လီၤ. အဃိသတးဒီးပဝဲ ပှၤသူၣ်ဘီၣ်သးစၢ်သ့ၣ်တဖၣ် ဆၢကတီၢ်ခဲအံၤ ပဝဲန့ၣ် ပမ့ၢ်ပှၤသ့ၣ်တဖၣ်လၢ အဂံၢ်ဆူၣ်ဘါဆူၣ်န့ၢ်ဒံး ပှၤသးပှၢ်သ့ၣ်တဖၣ်, ပအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ပအိၣ်ဒီးတၢ်ကူၣ်ဘၣ်ကူၣ်သ့, ပအိၣ်ဒီးတၢ်သ့ၣ်ညါ, ပမ့ၢ်အိၣ်တဆူၣ်အိၣ်တချ့ဒၣ်တလဲၣ်န့ၣ် ပဒီသဒၢပသးသ့, ခီဖျိလၢပနီၢ်ခိအံၤန့ၣ် အိၣ်ပှဲၤဒီးတၢ်ဂံၢ်တၢ်ဘါအဃိသတးန့ၣ်ဒီး ပအိၣ်ဆူၣ်အိၣ်ချ့ထီၣ်သ့ လၢကစၢ်ယွၤအတၢ်ဆိၣ်ဂ့ၤအပူၤ. အဃိသတးယအဲၣ်ဒိးဟ့ၣ်ဂံၢ်ဘါဘၣ်ပှၤသးစၢ်ကိးဂၤဒဲး, တဘၣ်စိတ်ဓာတ်ကျတဂ့ၤ, တဘၣ်အါငဲၢ်တဂ့ၤ. ပအိၣ်မူဘၣ်လၢစိၤဆၢကတီၢ်ခဲအံၤအဖီခိၣ်န့ၣ် ကစၢ်ယွၤပာ်မူဒံးပှၤန့ၣ် အမျဲၢ်လီၤ. အဃိသတးန့ၣ်ဒီး လၢဟါဒီးဆၢကတီၢ်နၣ်ရံၣ်အံၤန့ၣ် ယအဲၣ်ဒိးမၤလိဒၣ်တၢ်ဂ့ၢ်ဖိထဲတဘီလီၤ. နာ်သက့တချုးလၢယလဲၤလၢတၢ်ဂ့ၢ်တၢတဘီအံၤ ထဲတဘီအံၤန့ၣ် အဲၣ်ဒိးကတိၤလီၤဆိတၢ် ခီဖျိလၢပမ့ၢ်ကွၢ် စီၤလံာ်ကလီးစဲန့ၣ် မ့ၢ်ဝဲဒၣ် စီၤပီလူးကွဲးန့ၢ်ဝဲဒၣ်ပှၤကလီးစဲဖိသ့ၣ်တဖၣ် ဒီးပမ့ၢ်ကွၢ်တၢ်လၢစီၤပီလူးအတၢ်အိၣ်မူလၢအမဲာ်ညါလၢအမ့ၢ်စီၤစီလူးန့ၣ် အဝဲမ့ၢ်ပှၤတဂၤလၢအၢသီ မၤတၢ်ကမၣ်, တၢ်သူၣ်ဒိၣ်သးဖျိးနာ်က့မၤဝဲလီၤ, တၢ်မၤသံနာ်က့မၤဝဲလီၤ, တၢ်လၢတဘၣ်ကစၢ်ယွၤအသးန့ၣ် အဝဲမၤဝဲခဲလၢာ်ခဲဆ့လီၤ. နာ်သက့န့ၣ်ဒီး ဖဲလၢလံာ်မၤတၢ်အဆၢဒိၣ် 9 အပူၤန့ၣ် သုမ့ၢ်ဖးကွၢ်န့ၣ် သုကသ့ၣ်ညါ စီၤစီလူးလၢဒၤမ့းစ့းအကျဲန့ၣ် အဝဲထံၣ်က့ၤတၢ်နီၢ်နီၢ် ဒီးအဝဲလဲလိာ်က့ၤအသး လၢညါအဝဲမ့ၢ်အိၣ်မူဒ်တၢ်ဘၣ်အသးနာ်သက့န့ၣ်ဒီး ဖဲလၢကစၢ်ယွၤကိးအီၤ ဖဲလၢထံၣ်က့ၤကစၢ်နီၢ်နီၢ်အဆၢကတီၢ်န့ၣ် အဝဲတအိၣ်မူဒ်တၢ်ဘၣ်အသးလၢၤဘၣ်, အိၣ်မူက့ၤဒ်တၢ်ဘၣ်ကစၢ်ယွၤအသးန့ၣ် ပကထံၣ်ဘၣ် ဒီးပကသ့ၣ်ညါဘၣ်န့ၣ်လီၤ. အဃိသတးန့ၣ်ဒီး ဆၢကတီၢ်ခဲအံၤန့ၣ် တၢ်လၢအတၤတၢ်ဒီးပဝဲပှၤသးစၢ်သ့ၣ်တဖၣ် ဆၢကတီၢ်လၢယထံၣ်ဘၣ်ဒီးယပလၢၢ်ဘၣ်မ့ၢ်နီၤ, စးထီၣ်လၢပထံပကီၢ် တၢ်တဘၣ်လိာ်ဘၣ်စးအံၤအဖီခိၣ်န့ၣ် ပှၤအါဂၤန့ၣ် တူၢ်ဝဲတန့ၢ်ဘၣ်. ပှၤအါဂၤတူၢ်လိာ်တၢ်တခါအံၤတန့ၢ်ဘၣ်အဆၢကတီၢ်န့ၣ် ပှၤအါဂၤန့ၣ် သူၣ်ဒိၣ်သးဖျိးလီၤ, ပသးထီၣ်လီၤ, ပသးဖျိးလီၤ, ပသးအ့န့လီၤ, ဒီးပအဲၣ်ဒိးမၤဒၢၣ်တၢ်, တၢ်သ့ၣ်တဖၣ်အံၤန့ၣ် အိၣ်လၢပပူၤလီၤ. ဒီးလီၤဆီဒၣ်တၢ်ယထံၣ်ဘၣ်လၢ ဆၢကတီၢ်ခဲအံၤန့ၣ် ပအိၣ်မူလၢ social media အဖီခိၣ်အဃိသတးန့ၣ်ဒီး ယထံၣ်ဘၣ်ယပှၤသးစၢ်သ့ၣ်တဖၣ်တနီၤနီၤန့ၣ် အဝဲသ့ၣ်အတၢ်စံးတၢ်ကတိၤ တုၤဒၣ်လဲာ်လၢဟဲပုၢ်ထီၣ်ယွၤလီၤလၢတၢ်စိၢ်တၢ်ထူသ့ၣ်တဖၣ်ဒၣ်လဲာ်န့ၣ် အိၣ်ဝဲဒၣ်, ဒီးတၢ်ကတိၤသ့ၣ်တဖၣ်အံၤန့ၣ် ပကတဲလဲၣ် နမ့ၢ်တီၣ်ထီၣ်တၢ်တခါဂ့ၤတခါဂ့ၤလၢ line ဖီခိၣ်န့ၣ် နမ့ၢ် for example န့ၣ် မ့ၢ်ဘၣ်လၢ public စိၤ ပှၤထံၣ်ကိးဂၤဒဲးလီၤ. ဒီးတုၤမ့ၢ်ပှၤထံၣ်နတၢ်စံးတၢ်ကတိၤအံၤ ခီဖျိတၢ်စိၢ်တၢ်ထူမ့ၢ်ဂ့ၤ, ခီဖျိတၢ်သူၣ်ဒိၣ်သးဖျိးမ့ၢ်ဂ့ၤ, ခီဖျိတၢ်မၤဒၢၣ်တခါဂ့ၤတခါဂ့ၤမ့ၢ်ဂ့ၤန့ၣ် ပှၤထံၣ်က့ၤ နနီၢ်ကစၢ်ဒၣ်ဝဲနတၢ်အိၣ်သးလီၤ. အဃိသတးန့ၣ်ဒီး ယထံၣ်ဘၣ်ယပှၤသးစၢ်သ့ၣ်တဖၣ် အါဒံအါဂၤ အဝဲသ့ၣ်အသးဖျိး, ဒီးဒ်ပမ့ၢ်သးစၢ်အသိးဒ်န့ၣ် ပအဲၣ်တၢ်သဘျ့, ပတသးလီတၢ်ထုးဃံဘၣ်. အဃိသတးန့ၣ်ဒီး တဘျီတဘျီန့ၣ် ပပာ်တၢ်လၢပသးပူၤတကဲဘၣ်. အဃိသတးဒီး ပဘီၣ်ထွါထီၣ်အီၤ, ဒီးတၢ်လၢပဘီၣ်ထွါထီၣ်အီၤန့ၣ် တကဲထီၣ်တၢ်မုာ်တၢ်ခုၣ်ဘၣ်, ကဲထီၣ်ဝဲဒၣ်တၢ်စိၢ်တၢ်ထူ တၢ်မၤဒၢၣ်သ့ၣ်တဖၣ်အဃိသတးန့ၣ်ဒီး ယအဲၣ်ဒိးဟ့ၣ်ဂံၢ်ဘါဘၣ်ယပှၤသးစၢ်သ့ၣ်တဖၣ် လၢဟးထီၣ်ဆၢကတီၢ်နၣ်ရံၣ် ထဲတၢ်ဂ့ၢ်ဖိတဘီ လၢအမ့ၢ်ဝဲဒၣ်တၢ်ကတိၤမဲာ်ဆှး, တၢ်ကတိၤလၢမၤမဲာ်ဆှးပှၤမ့ၢ်ဂ့ၤ, တၢ်ကတိၤလၢမၤမဲာ်ဆှးက့ၤကစၢ်ယွၤအလၤကပီၤမ့ၢ်ဂ့ၤန့ၣ်, မ်ပသုတစံးတကတိၤတဂ့ၤအဂီၢ်န့ၣ် မ့ၢ်ယတၢ်ဟ့ၣ်ဂံၢ်ဟ့ၣ်ဘါ, ဒီးယကတဲစ့ၢ်ကီး ဘၣ်ထွဲဒီးလံာ်စီဆှံအတၢ်ဘၣ်ထွဲစ့ၢ်ကီးန့ၣ်လီၤ. ဒီးလၢလံာ်ကတိၤဒိအဆၢဒိၣ် 21 အဆၢဖိ 23 န့ၣ် စံးဝဲဒၣ်, ပှၤလၢအပၢၤအထးခိၣ်, ဒီးအပျ့ၤန့ၣ် တြီကွံာ်တၢ်မၤကိၢ်မၤဂီၤလၢအသးလီၤ. ဘၣ်မနုၤဃိလၢလံာ်စီဆှံတဆၢအံၤကတိၤတၢ်ဒီးပှၤလဲၣ်န့ၣ်, ပမ့ၢ်ကွၢ်ပပျ့ၤန့ၣ် အဃံတအိၣ်ဘၣ်, ဂံၢ်စၢ်ဘါစၢ်ဝဲ, နာ်သက့န့ၣ်ဒီး မၤဟးဂီၤတၢ်, ဒီးမၤသံတၢ်သ့စ့ၢ်ကီးန့ၣ် ပဘၣ်သ့ၣ်ညါစ့ၢ်ကီးန့ၣ်လီၤ. ဒီးပှၤအၤရး ပှၤကူၣ်ဘၣ်ကူၣ်သ့တဂၤစံးဝဲဒၣ်ဒ်လဲၣ်န့ၣ်, နခီၣ်မ့ၢ်တလံၣ်သနာ်က့ တဘၣ်ပျဲနပျ့ၤလီၤတလံၣ်တဂ့ၤ. တၢ်ကတိၤဖိအံၤမ့ၢ်တၢ်လၢအကါဒိၣ်, တဘျီဘျီန့ၣ် ပဟးထီၣ်ဟးလီၤ, ပလဲၤတၢ်လၢတၢ်ခံးကျါ, ပခီၣ်တလံၣ် ပလီၤတကူၣ်သ့. နာ်သက့န့ၣ်ဒီး တဘျီဘျီပထးခိၣ်အတၢ်ကတိၤ, တၢ်လၢအထွါထီၣ်လၢပထးခိၣ်န့ၣ် တဘျီဘျီန့ၣ် မၤမုာ်ပှၤဂၤ, ဒီးဟ့ၣ်ဂံၢ်ဟ့ၣ်ဘါပှၤဂၤသ့. နာ်သက့တဘျီဘျီန့ၣ် ပထးခိၣ်အတၢ်ကတိၤန့ၣ် ကဲထီၣ်တၢ်စူၢ်တၢ်ပျၢ်လၢပှၤဂၤအဂီၢ်. အဃိသတးပှၤကွဲးလံာ်, ပမ့ၢ်ဖးကွၢ်ပှၤကွဲးလံာ်ဘၣ်ဃးဒီးတၢ်စံးတၢ်ကတိၤန့ၣ် တၢ်ကတိၤဒိအိၣ်အါမး. ဒီးပှၤတနီၤနီၤ ပှၤကွဲးလံာ်သရၣ်သ့ၣ်တဖၣ်တနီၤနီၤတဲဝဲဒၣ် တၢ်လၢတၢ်ကတိၤန့ၣ် နကတိၤအီၤလီၤ, 1 မံးနံး 2 မံးနံး 1 စဲးကဲး 2 စဲးကဲးလီၤ. နာ်သက့မ့မ့ၢ်တၢ်ကတိၤလၢအဘၣ်ပှၤလၢပှၤတူၢ်တန့ၢ်န့ၣ် အဝဲန့ၣ်န့ၣ် ဒီစိၤလီၤ ပှၤတဂၤန့ၣ်ဘၣ်တူၢ်လီၤ. နမ့ၢ်ကတိၤဘၣ်တၢ်ကတိၤလၢဆါသူၣ်ဆါသးအဃိန့ၣ်မ့ၢ်နီၤ, နကတိၤဘၣ်တၢ်ကတိၤန့ၣ် မ့ၢ်လီၤတပျၢ်ဂ့ၤ ခံပျၢ်ဂ့ၤ 1 မံးနံးဖိ 2 မံးနံးဖိနာ်သက့န့ၣ်ဒီး လၢပှၤတူၢ်တၢ်တဂၤအဂီၢ်န့ၣ် ကဲထီၣ်တၢ်လီၤစိၤလၢအဝဲအတၢ်အိၣ်မူပူၤ, ကဲထီၣ်က့ၤ ဒၣ်ယၤတခါလၢအဝဲဘၣ်စိာ်ထီဃာ်ဝဲဒၣ်လဲာ်န့ၣ် အိၣ်ဝဲဒၣ်အဃိသတးန့ၣ်ဒီး ပပျ့ၤအံၤန့ၣ် မ့မ့ၢ်တၢ်လၢအဃံတအိၣ်နာ်သက့န့ၣ်ဒီး မၤဟးဂီၤတၢ်သ့ ဒီးမၤသံတၢ်သ့စ့ၢ်ကီးန့ၣ် ပဘၣ်သ့ၣ်ညါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢပမ့ၢ်ဖးကွၢ်လံာ်ယၤကိာ်, လံာ်ယၤကိာ် 3 အပူၤန့ၣ် ပကထံၣ်ဘၣ်လံာ်ယၤကိာ် ဒီတဆၢဒိၣ်ညါန့ၣ် သိၣ်လိပှၤဘၣ်ဃးဒီးပျ့ၤ, ဒီးဖဲန့ၣ်န့ၣ် ပျ့ၤန့ၣ် မ့ၢ်တၢ်လၢအလီၤဂာ်ဒီးမ့ၣ်အူဆံးဆံးဖိ လၢအမၤကဲထီၣ်သ့ၣ်မုၢ်အါအါကလဲာ်သ့ ဘၣ်တၢ်ဒိလီၤအီၤဒ်န့ၣ်, ဒီးခံမံၤတမံၤန့ၣ် တၢ်လၢပျ့ၤန့ၣ် လီၤဂာ်ဒီးနီၣ်ဝံၣ် 20 ကိာ်ဖိတဘိလၢ အတရံးဝဲဒၣ်ကဘီဖးဒိၣ်တဘ့ၣ်သ့ဒၣ်လဲာ်န့ၣ် ဘၣ်တၢ်ထံၣ်အီၤ, ဒီးပမ့ၢ်ဖးဘၣ်န့ၣ် ပကသ့ၣ်ညါစ့ၢ်ကီးန့ၣ်လီၤ. အဝဲန့ၣ်လံာ်ယၤကိာ်သိၣ်လိပှၤ နာ်သက့န့ၣ်ဒီး ပဝဲလၢအမ့ၢ် ကစၢ်ယွၤအဖိမုၣ်ဖိခွါ ပှၤသူၣ်ဘီၣ်သးစၢ်ကိးဂၤဒဲး ပကသ့ပၢၤက့ၤပသးခီဖျိကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢလံာ်ထါစံးထီၣ်ပတြၢၤ 141 အဆၢဖိ 3 စံးဝဲဒၣ်, ဟ့ၣ် ယွၤဧၢ, ပာ်တၢ်ပၢၤလၢယထးခိၣ်တက့ၢ်, ပၢယပျုၢ်အတြဲၤတက့ၢ်. ပမ့ၢ်ကအဲၣ်ဒိးကတိၤဒၣ်တၢ်ကယၢၢ်န့ၣ် ပကပာ်လီၤပတၢ်, ပပျ့ၤမ့ၢ်ဂ့ၤ, ပထးခိၣ်မ့ၢ်ဂ့ၤ, ပတၢ်ဆိကမိၣ်မ့ၢ်ဂ့ၤ, ပ attitude မ့ၢ်ဂ့ၤ, ပတၢ်ဖံးတၢ်မၤ ပသကဲးပဝးခဲလၢာ်န့ၣ် ပကပာ်လီၤအီၤလၢကစၢ်ယွၤအစုပူၤ, ဒီးပကအးလီၤလၢကစၢ်ယွၤအစုပူၤတက့ၢ်. ဘၣ်မနုၤဃိလဲၣ်န့ၣ် လံာ်စီဆှံတခီန့ၣ် မ့ၢ်တၢ်လၢအမၤကျၢၢ်တံၢ်က့ၤတၢ်ခဲလၢာ်အဃိသတးန့ၣ်ဒီး စံးဝဲဒၣ် ပှၤလၢအပၢၤအပျ့ၤန့ၣ် ကွၢ်က့ၤအသးလီၤ. ပှၤလၢအပၢၤအပျ့ၤန့ၣ် ကွၢ်က့ၤအသးလီၤ. အဃိသတးန့ၣ်ဒီး ပဝဲ ပှၤသူၣ်ဘီၣ်သးစၢ်သ့ၣ်တဖၣ် ဆၢကတီၢ်ခဲအံၤမ့ၢ်နီၤ, တၢ်တၤတၢ်ဒီးပှၤအါမးလီၤ. နာ်သက့တၢ်လၢပကဘၣ်ဘှီသ့ၣ်တဖၣ်စ့ၢ်ကီးအိၣ်အါမးလီၤ. ဆၢကတီၢ်ခဲအံၤတမ့ၢ်ထဲလၢ ပှၤသးပှၢ်မးသံဘၣ်, ပှၤဖိသၣ်မးသံဘၣ်, ပှၤသးစၢ်မးသံဘၣ်, နဆၢကတီၢ်မ့ၢ်တုၤန့ၣ် နဘၣ်က့ၤလီၤ. ဒီးအထူးသဖြင့် ဆၢကတီၢ်ခဲအံၤန့ၣ် တၢ်ကတိၤတၢ်ဒီးပှၤလံ, ကစၢ်ယွၤကတိၤတၢ်ဒီးပှၤလံ, ဘူးထီၣ်မနဲလံ, ပဝဲနာ်က့ ပကက့ၤဘၣ်ခဲလၢာ်န့ၣ် ပတသ့ၣ်ညါဘၣ်. အဃိသတးန့ၣ်ဒီး တၢ်လၢပကဘၣ်ဘှီအလီၢ်မ့ၢ်အိၣ်န့ၣ် ပကဘှီသကိး, ယဲနာ်က့ ယဘၣ်ဘှီအလီၢ်အိၣ်န့ၣ် ယဘၣ်ဘှီ, ယဘၣ်ဘှီမ့ၢ်နီၤ, ယဲန့ၣ်အါတက့ၢ် ယကတိၤတၢ်, ယကလၢ်တၢ်ဆူၣ်, ယအ့န့ဆူၣ်, တၢ်အံၤန့ၣ်လၢယတၢ်အိၣ်မူအပူၤ, ဒီးဘၣ်ဃးဒီးတၢ်ကတိၤန့ၣ် ယအဲၣ်ဒိးတဲ တၢ်လဲၤခီဖျိဖိတစဲးလီၤ. ဘၣ်တဘျီန့ၣ် ပအိၣ်ပဒီမါဝၤဒီး ယသံကွၢ်ယဝၤ ယတဲအီၤ နအဲၣ်ယၤ, အဘီအဝဲတဲ အဲၣ်မီန့ၣ်, ဒီးယဆိကမိၣ်တၢ် ပှၤသံကွၢ်နအဲၣ်ယၤဒီး မ့ၢ်တဲအဲၣ်ဒီးဝံၤလီၤန့ၣ်နီၤ, မ့ၢ်တဲအဲၣ် ယအဲၣ်နၤ ဝံၤလီၤ, မ့ၢ်အဲၣ်မီန့ၣ်ဘီ ယစဉ်းစားတၢ်ခါ တမ့ၢ်အဲၣ်ဒိးအဲၣ်သးဘၣ်, မၤသးဒ်သိးယဒုးအဲၣ်အီၤ အတ့အဃိသတးဘၣ်အဲၣ်ယၤဟီဧါ, ဝဲအတၢ်ကတိၤအဲၣ်မီန့ၣ်န့ၣ် တဘၣ်ယသး ဘၣ်ယသးတမုာ်ဘၣ်, ဘီယသံကွၢ်ကဒီးနအဲၣ်ယၤဧါ, အဲၣ်မးန့ၣ်, အဲၣ်မီန့ၣ် အဲၣ်မးန့ၣ် မၤမၤဝဲဒ်န့ၣ်ဒီး ယတတဲတၢ်နီတမံၤဘၣ်, ဘီလၢခံ မုၢ်နၤခီဘျီန့ၣ် အါတက့ၢ်န့ၣ် ယကွဲးဝဲဒၣ်တၢ်ကွဲးဖိသ့ၣ်တဖၣ် တဘျီတဘျီလၢ Line ဖီခိၣ်မ့ၢ်နီၤ လၢယ Facebook န့ၣ်, အဘျီယကွဲးဝဲဒၣ်တၢ်ဂ့ၢ်တခါ ဘၣ်ဃးဒီး ပှၤတဂၤဂ့ၤတဂၤန့ၣ် သးပ့ၤနီၣ်အချစ်ဦးတန့ၢ်တဲ့အကြောင်းန့ၣ် ယကွဲး, ယကွဲးန့ၣ်တမ့ၢ်ယဂ့ၢ်ဘၣ်အိၣ်လီၤ, ယမ့ၢ်ယၤဒီးယကွဲးနံၤလီၤ. ဘီ ယတၢ်ကွဲးတခါန့ၣ်န့ၣ် ယအချစ်ဦးန့ၣ် ယဘၣ်ပာ်တီၢ်ဒ်လဲၣ်ဒ်လဲၣ်ဘျီ ယကွဲးန့ၣ်, ယကွဲးဘီယတီၣ်ထီၣ်ဘီ ယတီၣ်ထီၣ်ဃဲးကနၣ်ဘီ ယတဲ နကွၢ်ယတၢ်ကွဲးဒံးဧါ, ဘီတဲ နဘၣ်လဲၤကွဲးပသ့ၣ်အီၤ နအချစ်ဦးအဂ့ၢ်လၢ Line ဖီခိၣ်ဘီတဲ, ဘီယတဲ နသဝီတိၢ်ယၤ ဃဲပသဝီတိၢ်သၢ, အဘီယစဉ်းစားအီၤ ယဝၤအဲၣ်ဒံးယၤမီၢ်န့ၣ်, ပကတဲလဲၣ် ယက့ၤထံၣ်က့ၤဒ်န့ၣ်မ့ၢ်နီၤ, စီၤတဘျီဘျီန့ၣ် ယအဲၣ်ဒိးတဲလၢတၢ်ကတိၤ အနီၢ်နီၢ် ယမ့ၢ်သံကွၢ် ယသံကွၢ်နအဲၣ်ယၤ မ့ၢ်တဲလၢအဲၣ်န့ၣ်လၢပှဲၤလံ. နာ်က့ဒီးအဲၣ်မီၢ်န့ၣ် အဲၣ်မါန့ၣ် ဒီးကဲထီၣ်လၢတၢ်ဒ်န့ၣ်တဘျီဃီန့ၣ်ဒီး ယဘၣ်စံးဆၢကွၢ်က့ၤ ပှၤတဂၤအံၤမ့ၢ်အဲၣ်ဒံးယၤ တအဲၣ်ဒံးယၤ ဒ်န့ၣ်အဃိ အခဲအံၤနာ်က့ ကစၢ်ယွၤနီၤ ကစၢ်ယွၤန့ၣ်သံကွၢ်ဝဲဒၣ်စီၤၡံမိၣ်ပ့းတရူး နအဲၣ်ယၤဧါ, ယအဲၣ်နၤနီၤ. စီၤၡံမိၣ်ပ့းတရူးတဲလီၤ ဒီးကစၢ်ယွၤဒုးစံးတဲအီၤလီၤန့ၣ် နမ့ၢ်အဲၣ်ယၤန့ၣ် လုၢ်အီၣ်လုၢ်အီယသိ. အခဲနာ်က့ ကစၢ်ယွၤမ့ၢ်သံကွၢ်ဘၣ်ဖုးဝဲ စီၤဧၢ နီၢ်ဧၢ နအဲၣ်ယၤဧါ. ပကတဲသကိး ယအဲၣ်နၤလီၤ ကစၢ်ယွၤဧၢ. ကဲ နမ့ၢ်အဲၣ်ယၤန့ၣ် ဘီနသး, ကဲ ဘီနသးဒ်လဲၣ်န့ၣ် တဟါအံၤလံာ်စီဆှံကတိၤတၢ်ဒီးပှၤ တၢ်သူၣ်ဒိၣ်သးဒိၣ်, တၢ်သူၣ်ထီၣ်သးထီၣ်, တၢ်ဆၢအၢ, တၢ်ဒုၣ်ဒွဲၣ်, တၢ်ကတိၤမဲာ်ဆှးလၢအဟဲထီၣ်လၢနထးခိၣ်န့ၣ် တဲလၢၤတဂ့ၤ. ပမၤကထီၣ်ဘးကစီဒီဧါ. ပကက့ၤသံကွၢ်လိာ်သကိးပသး, ဒီးယနာ်ဒီးယမုၢ်လၢ်လၢဒ်စီၤစီလူး အတၢ်အိၣ်မူလဲၤက့ၤဒ်စီၤပီလူး ဒီးကဲထီၣ်က့ၤယွၤအပှၤအုၣ်သးတဂၤအသိး, ဒီးကွဲးဝဲဒၣ်လံာ်တဘ့ၣ်အံၤလၢ ပှၤကလီၤစဲဘူးသ့ၣ်တဖၣ်အဂီၢ်အသိးန့ၣ်ဒီး ဆၢကတီၢ်ခဲအံၤစ့ၢ်ကီး ကွဲးဝဲဒၣ်လၢ နၤဒီးယၤပဝဲကိးဂၤဒဲးအဂီၢ်လၢ တၢ်ဆၢကတီၢ်တၢ်သဘံၣ်ဘုၣ်အံၤအဖီခိၣ်န့ၣ် ပဝဲပှၤကညီ ပဝဲကစၢ်ယွၤအဖိ, ပဝဲလၢပဒိးကိးလီၤပသးလၢခရံာ်ဖိသ့ၣ်တဖၣ်အံၤန့ၣ် မ်ပတၢ်ကတိၤလၢအတကြၢးတဘၣ်, တၢ်ကတိၤလၢအလုၢ်အပှ့ၤတအိၣ်, ဒီးတၢ်ကတိၤလၢအကဲထီၣ်တၢ်စူၢ်တၢ်ပျၢ်န့ၣ် မ်ပသုတစံးတသုကတိၤတဂ့ၤအဂီၢ်န့ၣ် မ့ၢ်ပတၢ်ဟ့ၣ်ဂံၢ်ဘါလိာ်သကိးပသးန့ၣ်လီၤ. လၢခံကတၢၢ်န့ၣ် ယအဲၣ်ဒိးစံးယဲၢ် ဆၢကတီၢ်ခဲအံၤန့ၣ် ပဝဲကိးဂၤဒဲး တၢ်ဆၢကတီၢ်တခါအံၤ ပတသးလီဘၣ်. ပထံပကီၢ်အတၢ်အိၣ်သးအံၤန့ၣ် ပတသးလီဘၣ်. တၢ်ဆူးတၢ်ဆါအံၤန့ၣ် ပတသးလီဘၣ်. တၢ်အိၣ်သးဒ်သိးအံၤ ပထံပကီၢ်တၢ်တမုာ်အံၤဒီး ဟီၣ်ခိၣ်ဒီဘ့ၣ်တၢ်တမုာ်တလၤအံၤန့ၣ် ပတသးလီဘၣ်. နာ်သက့န့ၣ်ဒီး ပတၢ်အိၣ်မူန့ၣ် ပကဘၣ်လဲၤခီဖျိလီၤ. ပကဘၣ်လဲၤခီဖျိလီၤ. ပတလဲၤခီဖျိတန့ၢ်ဘၣ်. နာ်သက့န့ၣ်ဒီး လၢပတၢ်လဲၤခီဖျိအပူၤန့ၣ် တၢ်အဆံးကတၢၢ်လၢအမ့ၢ်ပထးခိၣ်အံၤန့ၣ် မ်ပသုတမၤဟးဂီၤလၢတၢ်တဂ့ၤအဂီၢ်န့ၣ် မ်ပကမ့ၢ်ပှၤသ့ၣ်တဖၣ်လၢပၢၤက့ၤပသး ဒီးကတိၤက့ၤတၢ်ကတိၤလၢအကဲထီၣ်က့ၤတၢ်ဂံၢ်တၢ်ဘါလၢပှၤအါဂၤအဂီၢ် အဒိၣ်ကတၢၢ်လၢကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်စ့ၢ်ကီးန့ၣ်တက့ၢ်. လံာ်တၢ်ကတိၤဒိ 12 အဆၢဖိ 18, ပှၤကူၣ်တၢ်သ့အပျ့ၤန့ၣ် မၤဘျါက့ၤတၢ်လီၤ. ဒီးလၢခံကတၢၢ်တဆၢန့ၣ် ကလီးစဲ ဆၢဒိၣ် 4 အဆၢဖိ 6, မ်သုကလုၢ်ကထါ အိၣ်ဒီးတၢ်ဘျုးတၢ်ဖှိၣ်, ဒီးဟီဒ်အံသၣ်အသိးတဘိယူၢ်ဃီတက့ၢ်. အဝဲအံၤန့ၣ် မ့ၢ်ကစၢ်ယွၤကတိၤတၢ်ဒီး ပဝဲကိးဂၤဒဲး လီၤဆီဒၣ်တၢ်ပှၤသးစၢ်သ့ၣ်တဖၣ် လၢ media, social media အဖီခိၣ် တၢ်စံးတၢ်ကတိၤ မ်ပကပလီၢ်ပသး ဒီးပကမ့ၢ်ခရံာ်ဖိသးစၢ် လၢအဟီဒ်အံသၣ် လၢပတၢ်ကတိၤအဖီခိၣ်ကိးဒံနီၢ်ဂၤဒဲးတက့ၢ်. မ်ယွၤဆိၣ်ဂ့ၤဒၣ်ပဝဲကိးဒံနီၢ်ဂၤဒဲး, ဒီးပတၢ်အိၣ်မူအပူၤ ပကမ့ၢ်ပှၤသ့ၣ်တဖၣ်လၢအိၣ်မူမၤလၤကပီၤဘၣ်ကစၢ်ယွၤတက့ၢ်. တၢ်ဘျုး.